တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤ ဆၢထၢၣ်သီဖိသ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်လီၤ. ဒီးဒ်န့ၣ်အသိး ပစံးဘျုးစ့ၢ်ကီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢ ထူၣ်စုနဲၣ်ကျဲအီၤမုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ် ယကသးဝံၣ်ထီၣ်ယကစၢ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤအဘူးကတၢၢ် ဒီတနွံလီၤ. ပလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးပတုၤဃီၤကဒီးလၢမုၢ်အိၣ်ဘှံးနံၤစီဆှံ, ဒီးလၢသးတဖျၢၣ်ဃီ ပကအိၣ်ဘၣ်လၢကစၢ်အခီၣ်ထံးမဲာ်ညါအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါလၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးကစၢ်သးမုၣ်စီဆှံကစၢ်မၤတၢ်လၢပဝဲ ကစၢ်ဖိမုၣ်ဖိခွါ ပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤအဂီၢ် ဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. ဒီးဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤလီၤ. ပသရၣ်လၢ ကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးစ့ၢ်ကီး ဟ့ၣ်ဘၣ်အီၤတၢ်သူၣ်ဒူသးဒူ လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်သကွံာ်ကညးလီၤ. ကမ့ၢ်ဒၣ်ဝဲ တၢ်ဟဲလၢပၢ်သးဘိယွၤအအိၣ် ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ ကမ့ၢ်ဒၣ်ဝဲ တၢ်ဘၣ်ကစၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပလီမ့ၣ်အူ, ပစဲးဖီကဟၣ်, ပ line connection ကိးမံၤကိးမံၤန့ၣ်တက့ၢ်. ဒီးပစံးဘျုးနၤ လၢနဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် လၢကအံးထွဲကွၢ်ထွဲန့ၢ်ပစဲးဖီကဟၣ်အဃိ ပၢ်ဧၢ, တၢ်ဘျုးလီၤ. ဒီးဒ်န့ၣ်အသိး မုၢ်ဂီၤနၣ်ရံၣ်ပတၢ်လုၢ်န့ၣ် ကမ့ၢ်ဒၣ်ဝဲတၢ်လုၢ် ဆိးကဲနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ် ဝံသးစူၤဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. ပဒိးအၢၣ်လီၤက့ၤ ပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ်လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤလီၤ အိၣ်ဒီးပှၤ ပၢပှၤ ဆှၢပှၤ ထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤလၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါအသီန့ၣ် 292, ထါအသီန့ၣ် 292, ယွၤတၢ်စံးပာ်ကျၢၤသး အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒၢးန့ၣ်တက့ၢ်. ပှၤစီဆှံသ့ၣ်ဧၢ, တၢ်ခီၣ်ထံးကျၢၤမးလၢ လၢလံာ်စီဆှံပူၤန့ၣ် ကစၢ်ပာ်လီၤဝဲ ပသးအမဲာ်ညါစံးသ့ၣ်ဧၢ, တုၤလၢအဂုာ်ဆူ က့ၤဂုာ်နၤက့ၤသးပှၢ်, တုၤလၢ တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဒီးပသရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤလီၤ, ပှၤလၢအက့ၤခီဟ့ၣ်နီၤပှၤလၢတၢ်လဲၤခီဖျိန့ၣ် မ့ၢ်ဝဲဒၣ် ပသရၣ်ဟံးတၢ်ဂ့ၤန့ၣ်လီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး. မဟါ ပဟဲဘါယွၤဖဲအံၤ, ပဟဲဘါယွၤဒီး ပဟဲတိၢ်နီၣ်ဒီးပၢ်သရၣ်ဒိၣ် အဝဲတဲယၤန့ၣ်, ဖိခွါဧၢ, နကဘၣ်ဟဲအုၣ်နသးန့ၣ် ယဘၣ်တဲဟုအု, ယမ့ၢ်တဲဟုအုဒီးအဆင်တပြေ, ယမ့ၢ်တဲယမၤတချုးဒီး ယမၤချုးဒီး မၤယတၢ်မၤတအိၣ်, ယဒွးယကဘၣ်ဟဲ, ဘၣ်မနုၤအဃိသတး ယမ့ၢ်ဟဲဖဲယဒွး, တၢ်နဟဲဘါယွၤဖဲ ပှၤကွၢ်နၤလၢလဲၤဖီခိၣ်တခါ အါဒိၣ်န့ၢ်ဒံး ပှၤဟဲဘါယွၤလၢသရိာ်, တဘျီတခီၣ်ယကွၢ်, တဘျီတခီၣ်ပှၤကွၢ်အိၣ်လၢ 200 ဘျဲၣ်, တဘျီတခီၣ် ဟဲဆီတံၢ်သီမၤမၤတၢ်ရဲၣ်တၢ်ကျဲၤဆိ ယကွၢ်, ယကွၢ် ပှၤအါဒိၣ်န့ၢ်, ပှၤအါဒိၣ်န့ၢ်လၢပှၤဟဲဘါယွၤသရိာ်, ဝဲယအဲၣ်ဒိး မၤဟုအုတစဲး နာ်က့ ယတတဲဘၣ်, ယတမၤဘၣ်, ယဒွးတၢ်ဆိၣ်ဂ့ၤလၢယဒိးန့ၢ်ဘၣ်အီၤ, အဃိသတးန့ၣ် ယကဘၣ်ဟံးန့ၢ်, အဝဲန့ၣ်မ့ၢ်တၢ်ဆိၣ်ဂ့ၤအဖးဒိၣ်လၢယဂီၢ်တမံၤစ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယဘၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢပာ်မူဒံးယၤ တုၤလၢမုၢ်မဆါတနံၤအံၤ, ဒီးယမ့ၢ်ဘၣ်အုၣ်သးလၢစးထီၣ်လၢ ယသ့သ့ၣ်ညါလီၤယသးလၢပှၤကညီဒီးတုၤလၢခဲအံၤန့ၣ် တမ့ၢ်လၢတၢ်ဆၢကတီၢ်န့ၣ် တထီၣ်ဘၣ်. ဘၣ်မနုၤအဃိသတးလဲၣ်, ပတၢ်အိၣ်မူခါန့ၣ် တမ့ၢ်တၢ်လၢအဖုၣ်ဘၣ်, တမ့ၢ်တၢ်လၢ တနံၣ်ခံနံၣ်အတီၢ်ပူၤဘၣ်. ဘၣ်မနုၤ ပကတဲဒၣ်လၢ အဆိး ဘၣ်မနုၤအဃိသတး ပတၢ်အိၣ်မူန့ၣ် မ့ၢ်ဒၣ်လၢကစၢ်ယွၤဆိၣ်ဂ့ၤပှၤလီၤ. ယနီၢ်ကစၢ်ဒၣ်ယဲ ယတၢ်အိၣ်ဖှိၣ်ဒ်မ့ၢ်ဒၣ်တခီပှၤလီၤ. ဘၣ်ဆၣ်ယတၢ် လၢယအိၣ်ယဆိးလီၢ်န့ၣ် တမ့ၢ်တခီပှၤဘၣ်. မ့ၢ်ဒၣ်လၢယမိၢ်ယပၢ်န့ၣ် အိၣ်ဒၣ်လၢကစၢၢ်ခိၣ်တခီ လၢ ခ့ပူၤနီၣ်ယထၣ်ဘးတခီ, အဝဲမ့ၢ်ဒၣ်လၢဆၣ်မုၢ်ပၢၤကရူၢ်တကပၤ အဝဲအိၣ်ဒၣ်လၢန့ၣ်ဘၣ်. ဒီးယနီၢ်ကစၢ်ဒၣ်ယဲန့ၣ် တုၤမ့ၢ်ယဒိၣ်ထီၣ်ဒီးယတံၤန့ၣ် အဝဲဟဲထီၣ်ပှၤလၢတခီပှၤ, ဟဲထီၣ်ပှၤတခီပှၤဒီး ယဟဲအိၣ်ဒီး ယဟဲအိၣ်အိၣ်ဒီး ယဘျၢထံတခီပှၤ, ယဟဲအိၣ်ဒီးယတံၤဘျီဘျီ ယအိၣ်ဒီးယပၢ်တၢ်အိၣ်ဖှိၣ်သရၣ်ဒိၣ်, တၢ်အိၣ်ဖှိၣ်သရၣ်ဒိၣ်လၢအမ့ၢ်ဒၣ်သရၣ်ဒိၣ်သီၣ်ဂီၤမံၤ ယဟဲအိၣ်ဒီး ယအိၣ်ထီၣ်အိၣ်လီၤ ယအိၣ်ဒၣ်ဖဲန့ၣ်လီၤ. မ့ၢ်ယတၢ်အိၣ်မူန့ၣ် ယဟးအိၣ်ထီၣ်အိၣ်လီၤ ပှၤမ့ၢ်သံကွၢ်ယၤ နအိၣ်လၢဖဲလဲၣ် ယတၢ်တလီၤတံၢ်နီတဘျီ ပှၤတသ့ၣ်ညါယလီၢ်ယကျဲလီၤတံၢ်လီၤဆဲး, ဘၣ်မနုၤ ယဟးအိၣ်တၢ်လီၢ်ဟါန့ၣ်အါတလၢ, အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်ဒၣ်လၢကစၢ်ယွၤတၢ်ဆိၣ်ဂ့ၤ ဖဲပလဲၤတုၤတၢ်လီၢ်န့ၣ် ကစၢ်ယွၤဆိၣ်ဂ့ၤ ယနီၢ်ကစၢ်ဒၣ်ယဲန့ၣ်လီၤ. တၢ်အုၣ်သးန့ၣ် ယကအုၣ်ယသးစးလၢ ဖဲလၢယဟဲထီၣ်ကၠိတခီပှၤန့ၣ် တၢ်လၢယဘၣ်ကွၢ်ဆၢၣ်မဲာ်အီၤတခါန့ၣ် လၢခံ ဖဲန့ၣ်အဆၢကတီၢ်ဒီး ယတပာ်တၢ်နီတမံၤဘၣ်. ဘၣ်ဆၣ်လၢလီၢ်ခံန့ၣ် ယကက့ၤပလၢၢ်ဘၣ်က့ၤ မ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤ, ကစၢ်ယွၤတၢ်ဒိကနၣ်ယတၢ်ထုကဖၣ်တခါ လၢယက့ၤပလၢၢ်ဘၣ်က့ၤ မ့ၢ်တၢ်လၢအလီၤလိၢ်လီၤလးဒိၣ်မးန့ၣ်လီၤ. ဖဲလၢယထီၣ်ယဲၢ်တီ ဃုတီၤဆၢကတီၢ်န့ၣ် ယတံၤနီၢ်ကစၢ်ဒၣ်ဝဲ ခီဖျိလၢအတၢ်ဖံးတၢ်မၤန့ၣ် တဲ ထီဒါဝဲဒၣ်ထံကီၢ်တၢ်သိၣ်တၢ်သီ, ထီဒါထံကီၢ်တၢ်သိၣ်တၢ်သီဒီးပှၤဟဲ ပှၤဖီၣ်, ပှၤဖီၣ်ဒီးအဝဲလဲၤအိၣ်ဘၣ်ဒၣ်လၢတၢ်ကမၣ်, ဒီးအဝဲ တၢ် သီတမံၤန့ၣ် အဝဲမ့ၢ်ပှၤတဂၤလၢဖျိတ့ၢ်လံာ်စီဆှံကၠိ, ဖျိတ့ၢ်ကၠိဒီးမၤဝဲဒၣ်ကစၢ်ယွၤအတၢ်မၤလီၤ. ဒီးကဘၣ်လဲၤတူၢ်ဘၣ်ဝဲဒၣ်ဒ်အံၤမ့ၢ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် တဲဝဲဒၣ်ဒ်လဲၣ်န့ၣ်, တၢ်ကဃ့လၢကစၢ်ယွၤလီၤန့ၣ် တၢ်ဃ့ကစၢ်ယွၤ တလါအတီၢ်ပူၤန့ၣ် အအိၣ် 9 လါ အလဲၤအိၣ်ဘၣ်ဒၣ် 9 လါ, ဘၣ်ဆၣ်လၢတချုးဟးထီၣ်အဝဲဆၢကတီၢ်န့ၣ် တဲဒၣ်န့ၣ် တၢ်ကဃ့ဒၣ်ကစၢ်ယွၤ တလါလီၤ တၢ်ကဘါထုကဖၣ်, ကစၢ်ယွၤမ့ၢ်တပျဲတၢ်န့ၣ် တၢ်မ့ၢ်တထူၣ်ဖျဲးထီၣ်ဘၣ်န့ၣ် တၢ်နာ်လၢတၢ်တၢ်အိၣ်မူန့ၣ် ကစၢ်ယွၤတအိၣ်ဘၣ်န့ၣ်, မ်ယကနၣ်တဂၤစ့ၢ်တပျံၤ ဖဲန့ၣ် ယၤန့ၣ်ယထီၣ်ကၠိ, ယထီၣ်ကၠိန့ၣ် အဝဲသ့ၣ်ကဲထီၣ်လၢပပၢ်စိၤဒီး ယၤန့ၣ် ယတၢ်မူလၢဖဲန့ၣ်အဆၢကတီၢ်နာ်က့ ယမ့ၢ်စံးနာ်က့ ယတၢ်မူယပလၢၢ်ဘၣ်ကစၢ်ယွၤအဆိၣ်ဂ့ၤယၤ, အဝဲတဲဒၣ်န့ၣ် တဲဒၣ်ဝဲဒ်န့ၣ်, တဲဒၣ်ဝဲဒၣ်လၢ သးဃ့ကစၢ်ယွၤ, သးမ့ၢ်တထူၣ်ဖျဲးထီၣ်ဘၣ်န့ၣ် သးနာ်လၢကစၢ်ယွၤတအိၣ်ဘၣ်. ဘၣ်ဆၣ်ယလဲၤထီၣ်ကၠိန့ၣ် အါတက့ၢ် ဖဲန့ၣ်ယဘါထုကဖၣ်လၢယတံၤအဂီၢ်, ဂီၤခီ, ဂီၤခီမုၢ်ဆါခီ ယမ့ၢ်က့ၤလီၤကၠိ ဒီးဟါခီယဘါထုကဖၣ်အဂီၢ်. ဘၣ်မနုၤအဃိသတးလဲၣ် အဝဲကဲထီၣ်ပၢ်ဒီတဂၤဒီးမ့ၢ်စ့ၢ်ကီး ပှၤတဂၤလၢ ဖျိလံာ်စီဆှံကၠိ တၢ်အိၣ်မူမ့ၢ်ကဲထီၣ်ဘၣ်ဖဲဒ်န့ၣ်အသိးဒီး အဝဲအပၢ်နာ်က့မ့ၢ်စ့ၢ်ကီးပှၤတဂၤလၢမၤတ့ၢ် ယဖု အဝဲစ့ၢ်ကီးမၤတ့ၢ်စ့ၢ်ကီးတၢ်လၢတၢ်အိၣ်ဖှိၣ်အပူၤ တုၤလၢအသံတစု, ဒီးဖိမ့ၢ်ကဲထီၣ်ဘၣ်ဖဲဒ်န့ၣ်စ့ၢ်ကီးဒီး ကဲထီၣ်က့ၤ ပှၤအါဂၤတၢ်စံးတၢ်ကတိၤ ယဘါထုကဖၣ်လၢယတံၤအဂီၢ်, ဖဲန့ၣ် အဝဲနီၢ်ကစၢ်ဒၣ်ဝဲန့ၣ် လဲၤန့ၣ်တူၢ်ဘၣ် တူၢ်ဝဲဂ့ၤဘၣ်, ဘၣ်မနုၤဘၣ်လဲၤတူၢ်ဝဲဒၣ် 3 နံၣ်, ဘၣ်တူၢ်ဝဲဒၣ် 3 နံၣ်အဃိသတးန့ၣ် အဝဲ နီၢ်ကစၢ်ဒၣ်ယထံၣ်လၢ တူၢ်ဘၣ် တူၢ်ဝဲဂ့ၤဂ့ၤဘၣ်ဘၣ်, ဒီးတုၤလၢဟဲက့ၤထီၣ်န့ၣ် အဝဲစံးဘျုးဝဲဒၣ်ကစၢ်ယွၤ, တဲဒၣ်န့ၣ် သးမုာ်ဘၣ်နာ်က့လၢတၢ်ကီတၢ်ခဲအပူၤ ဒၣ်လဲာ်န့ၣ် သးဖိလၢအိၣ်တ့ၢ်လၢလီၢ်ခံန့ၣ် ကစၢ်ယွၤဆိၣ်ဂ့ၤအီၤန့ၣ်, ကစၢ်ယွၤဆိၣ်ဂ့ၤ အဝဲပလၢၢ်ဘၣ်က့ၤကစၢ်ယွၤတၢ်ဆိၣ်ဂ့ၤအဃိသတးန့ၣ် ယနီၢ်ကစၢ်ဒၣ်ယသးခု, အပူၤအခီၣ်ထံးန့ၣ် ယဘၣ်ယိၣ်ထဲ ကပာ်တ့ၢ်ကစၢ်ယွၤ, ကသိၣ်လိအဖိလံၤ ကတဲဒၣ်လၢ ကစၢ်ယွၤတအိၣ်ဘၣ်န့ၣ် အဝဲ ယၤတဂၤန့ၣ် ယဘၣ်ယိၣ်ဒ်န့ၣ်စ့ၢ်ကီး, ဘၣ်ဆၣ်လၢလီၢ်ခံတုၤအဝဲ ဟးထီၣ်ဘၣ်ကွံာ်လၢ တၢ်ဖီၣ်တၢ်ဆၢပူၤဒီးအဝဲနီၢ်ကစၢ်ဒၣ်ဝဲတဲဒၣ် တၢ်စံးဘျုးကစၢ်ယွၤ, ဒီးယနီၢ်ကစၢ်ဒၣ်ယဲလၢ ဖဲလၢယတံၤနီၢ်ကစၢ်ဒၣ်ဝဲလၢအိၣ်လၢတၢ်ကီတၢ်ခဲအပူၤအဆၢကတီၢ်န့ၣ်က့ အိၣ်တ့ၢ်ဒၣ် ဒီပုၢ်ဝဲၢ်သၢဂၤ, အဝဲအဖိခံ အဖိခံအဆံး, ဖဲန့ၣ်အဆၢကတီၢ်န့ၣ် ဆံးဆံးဖိ ဒီးယၤန့ၣ်ယဒိၣ်ဒီး န့ၣ်ယဘၣ်ဆူၣ်န့ၢ်အကူအကၤဒီး ပကဘၣ်အိၣ်သကိး, ဘၣ်ဆၣ်ပှၤမ့ၢ်ကွၢ်ပှၤဒီး ပှၤတဲပှၤသုအိၣ်ဝဲဒ်လဲၣ် သုမၤဒ်လဲၣ်, ဘၣ်ဆၣ် ပအိၣ်ဘၣ်ဒီးပမိၢ်ပပၢ် ပပၢ်တၢ်ဖိသရၣ်ဒိၣ်အဝဲ အံးထွဲကွၢ်ထွဲပှၤ, တၢ်ခဲလၢာ်န့ၣ် လဲၤဝဲသးဂ့ၤဘၣ်ဘၣ်, ပတံၤလၢပမိၢ်ပပၢ်လၢဟံၣ်ခိၣ်ဃီခိၣ် မ့ၢ်တအိၣ်လၢ ဟံၣ်ဖိဃီဖိနာ်က့ ပလဲၤ ကစၢ်ယွၤဆိၣ်ဂ့ၤပှၤ ဒီးပလဲၤခီဖျိဘၣ်, အဝဲန့ၣ်မ့ၢ်တၢ်လၢ ယပလၢၢ်ဘၣ်လၢ မ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤလီၤလးဖးဒိၣ်တမံၤလၢယဂီၢ်လီၤ. ဘၣ်မနုၤအဃိသတး ပှၤတနီၤနီၤန့ၣ် အတၢ်အိၣ်မူအိၣ်ဒီးမိၢ်ပၢ်ပုၢ်ဝဲၢ် လၢလၢပှဲၤပှဲၤ လၢအဟံၣ်ဖိဃီဖိ, အဝဲတနီၤနီၤန့ၣ် ဟဲကွၢ်ပဟံၣ်ဖိဃီဖိဒီး တုၤဒၣ်လဲာ်တဲဒၣ် သးန့ၢ်ဘၣ်က့ၤသးတၢ်ဂံၢ်တၢ်ဘါ, သးန့ၢ်ဘၣ်က့ၤသးတၢ်ဂံၢ်တၢ်ဘါ သရၣ်မုၣ်လၢအသိၣ်လိယၤအိၣ်လၢ လဲၢ်ဒိၣ်, အိၣ်လၢလဲၢ်ဒိၣ်, ကီးလၢသရၣ်မုၣ်အိၣ်မၤမံၤန့ၣ် အဝဲဟဲသိၣ်လိဘၣ်ယၤန့ၣ်, တဲသးအဲၣ်ဒိး သးနၢ်ဟူလၢယတံၤတအိၣ်ဘၣ်န့ၣ် ယမိၢ်ယပၢ်န့ၣ်အိၣ်ဒၣ်လၢကစၢၢ်ခိၣ်အဃိသတးန့ၣ် အဲၣ်ဒိးဟဲကွၢ်ယဟံၣ်, ဖဲန့ၣ်အဝဲဟဲဝဲဒီးကွၢ်ယၤန့ၣ် အသးလီၤမဲာ်ထံလီၤ. ယတဲသရၣ်မုၣ်ဘၣ်မနုၤလဲၣ်န့ၣ် အဝဲတဲဒၣ်န့ၣ်, အံၤ တၢ်ကွၢ်သု တၢ်ကသးကညီၤသုန့ၣ်, တၢ်သးကညီၤသု, ယတဲတဘၣ်နီတမံၤဘၣ်န့ၣ်, တဘၣ်နီတမံၤဘၣ် ဖဲန့ၣ်န့ၣ် ဘၣ်မနုၤအဃိသတး အဝဲကွၢ် သးကညီၤပှၤဒ်လဲၣ်ဒ်ပတသ့ၣ်ညါဘၣ်. နာ်က့ပဝဲသ့ၣ်တဖၣ်န့ၣ် ပပလၢၢ်ဘၣ်လၢ ပဒိးန့ၢ်ဘၣ်ကစၢ်ယွၤတၢ်ဆိၣ်ဂ့ၤလၢပှဲၤပှဲၤ ကစၢ်ယွၤဆိၣ်ဂ့ၤပှၤဒီး ဂၤဒ်သိးပအိၣ်ပျီၤလီၤ ပတံၤ မ့ၢ်လဲၤအီၤနာ်က့လၢတၢ်ကီတၢ်ခဲပူၤ ပအိၣ်ပျီၤ ဒီးတၢ်ခဲလၢာ်န့ၣ် ကစၢ်ယွၤအတၢ်ဆိၣ်ဂ့ၤလီၤ. ဒီးခံခါတခါ တၢ်ယနီၢ်ကစၢ်ဒၣ်ယဲန့ၣ် ယတၢ်အိၣ်မူန့ၣ် တက့ၢ်တဘျီဃီ ယဒိကနၣ်တၢ်တဘျီဘျီ ဒိကနၣ်တၢ်တဘျီဘျီ တဲ ပှၤသးပှၢ်တဲ တတုၤထံတုၤခိၣ်, တတုၤထံတုၤခိၣ်, ဟိၣ်မယီၤဒံးမယီၤန့ၣ် ယနီၢ်ကစၢ်ဒၣ်ယဲန့ၣ် ယတိၢ်ဃာ်တၢ်တမံၤ ယတိၢ်လၢတမံၤဘၣ်ဆၣ် လၢခံန့ၣ် ယတၢ်ဟဲထီၣ်တမံၤ ယသးဟဲလူၤထီၣ်လၢ ယကဘၣ်ထီၣ်လံာ်စီဆှံကၠိလီၤ. ဖဲန့ၣ်ယတတဲပှၤနီတဂၤဘၣ်, ယတတဲပညီနီတဂၤန့ၣ် ယမ့ၢ်တဲလၢ ယတံၤအဝဲအတဲ တဲယၤဒီးမ့ၢ်တဲ နကထီၣ်စီကၠိ မတၤကဆှၢနၤလဲၣ်, နကထီၣ်လံာ်စီဆှံကၠိ, ဒီးယမိၢ်ဒီးယဒုးသ့ၣ်ညါ လၢယတၢ်အိၣ်မူယမိၢ်န့ၣ် ယပာ်လုၢ်ပာ်ပှ့ၤဒိၣ်ဒီး အဝဲ ယမ့ၢ်မၤတၢ်တမံၤဂ့ၤတမံၤဂ့ၤ ယတဲဘၣ်အီၤ, ယတဲယကထီၣ်စီကၠိ အဝဲတဲဒီး နထီၣ်စီကၠိဒီးမ့ၢ်မးန့ၣ် မတၤကဆှၢနၤလဲၣ်, ယတဲအိ ယမၤကစၢ်ယွၤတၢ်မၤ ကစၢ်ယွၤစုတဖုလၢယဂီၢ်ဘၣ်, ဒီးယတဲဒၣ်ဒ်န့ၣ် လၢခံန့ၣ် ယဟဲဟံးဖိလၢ ပှၤတသ့ၣ်ညါနီတဂၤဘၣ်, ဒီးတီအူန့ၣ် ယတဟဲတုၤဘူးဝဲစီ ယဟဲတုၤဘူး ယတသ့ၣ်ညါပညီနီတဂၤ, တီအူကၠိ လံာ်စီဆှံကၠိအိၣ်လၢပျဲၢ် ယတသ့ၣ်ညါညါ, လဲၤဒိၣ်ယၤဒီးယသ့ၣ်ညါဘၣ်ဆၣ် ယလဲၤထီၣ်တမုာ်ဘၣ်, ယအဲၣ်ဒိးဟဲထီၣ်လၢအယံၤ ယအဲၣ်ဒိးလဲၤလၢပသ့ၣ်ပသ့ၣ်နာ်က့, ယဝၤသနာ် ယအဲၣ်ဒိးဟးလၢအယံၤ, ဘၣ်ဆၣ်အိ ယဒိးယကလဲၤထီၣ်တီအူ တီအူယတသ့ၣ်ညါပညီနီတဂၤ, ဖဲန့ၣ်ယဟဲလၢ ယညါဟံၣ်, ယမ့ၢ်တီလံၤမိၢ်ဟံၣ်ဒီးယသ့ၣ်ညါ, ဖဲန့ၣ်ယဟဲ, အဝဲလဲၤဝဲဒၣ်လၢ အမိၢ်ကၠံ, အမိၢ်ကၠံအန့ၣ် အပၢ်သရၣ်စလဲဒၣ်မါဝဲလဲၤဟံးန့ၢ်ယၤဖိ, ယနၢ်ဖှီၣ်ဒီးယဟဲ, ယဟဲဒီး ယဟဲဟံးဖှီၣ်ဝံၤ ယက့ၤယဖံးဖှီၣ် ယဘၣ်ဟဲတီၣ်ထီၣ်ဂ့ၤဖှီၣ်, ဆိကမိၣ်လၢပျဲၢ်အံၤတသ့ၣ်ညါ ဖဲန့ၣ် ယဘၣ်မ့ၢ်ပှၤဆှၢယၤတစ့တစ့, အဆှၢယၤတတီၤတတီၤ, ဖဲန့ၣ် ယဖံးဖှီၣ်ဝံၤ, ယဖံးဖှီၣ်ဝံၤ, ယတံၤတသ့ၣ်ညါဘၣ် ပိာ်လၢဟံၣ်တဖျၢၣ်ဃီ ယတဒုးသ့ၣ်ညါ, ဖဲန့ၣ် ယကဲထီၣ်လံာ်စီဆှံကၠိန့ၣ် အဝဲသ့ၣ်ညါဝဲ, ကလးယၤ, ကလးယၤတဲလဲၣ်, တဲနကမၤတၢ် နတတဲသးတၢ်နီတမံၤ, ယတဲယမ့ၢ်တဲနၤ ယဘၣ်ယိၣ်နကကလးယၤ, တဲဒီး နဘၣ်ယိၣ်လၢယကကလးနၤ, တဲတၢ်မံၤတမံၤတမံၤဒီး ဃ့အတၢ်ဟ့ၣ်ကူၣ်, ဝဲယတံၤန့ၣ် ယမ့ၢ်ဃ့အတၢ်ဟ့ၣ်ကူၣ် အဝဲကလးယၤ, တချုးဟ့ၣ်ကူၣ်နၤ ခါကလးနၤလၢကလးနၤ, ကလးနၤလၢကလးဝံၤမးဟ့ၣ်ကူၣ်နၤ, အဃိသတးယဃ့တမံၤ, ယမၤယကစၢ်ယကျိာ်, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယဟဲထီၣ်ကၠိ, ယဟဲထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်, တၢ်လၢနကထီၣ်ကၠိ, နကထီၣ်ကၠိန့ၣ် ပှၤကဘၣ်ထိန့ၢ်နၤလဲၤမၤလၢပှၤဆှၢနၤကၠိလီၤတံၢ်လီၤဆဲးန့ၣ်ကဘၣ်အိၣ်, ဖဲန့ၣ်ယကဘၣ်, ယတံၤယတမၢ, ယလဲၤလၢအပၢ်သရၣ်ဒိၣ်သဂီၤမုၢ် ယတဲအမ့ၢ်ထိန့ၢ်ယၤလဲၤမၤ, အဝဲသးကထိထိတဘူၣ်, ဘၣ်မနုၤအဃိသတးလဲၣ်, တၢ်မနုၤ, သရၣ်မုၣ်မုၢ်ဆဲးလးလၢကဘၣ်ထီၣ်ကၠိ, ကဘၣ်ထီၣ်ကၠိ, ဒီးအတဲဒၣ်လၢ နမ့ၢ်ထိလဲၤမၤစိၤဒီး မ့ၢ်ကဲထီၣ်တၢ်ကီတၢ်ခဲတခါဒီး နဘၣ်ကွဲးလီၤဒီးနဖိနပၢ်, မ့ၢ်ကဲထီၣ်တၢ်ကီတၢ်ခဲဒီး ပှၤကစဲးဖိနအိၣ်န့ၣ်, ဖဲန့ၣ်န့ၣ် အဝဲသးကထိဝဲထိတဘူၣ်, ဖဲန့ၣ်အမိၢ်သရၣ်မုၣ် မိၢ်ယုၢ်ဒၣ်မုၣ်န့ၣ်တၢ်တဲအါဒီး, အိ ဒၣ်ဝံၤဘၣ်ထိလီၤ, တအံၤလီၤဒီး နထိတဘူၣ် ယဘၣ်ထိန့ၢ်နၤ, အဝဲတဲ, အံၤအံၤဒီး ယကထိလီၤမး, ဖဲန့ၣ် ထိန့ၢ်ယၤလဲၤမၤ, ထိန့ၢ်ယၤလဲၤမၤဒီး ယဟဲထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်, အဃိသတးန့ၣ် မ့ၢ်တၢ်ဆိၣ်ဂ့ၤတမံၤ တၢ်ဆိၣ်ဂ့ၤဖးဒိၣ်လၢယက့ၤပလၢၢ်ဘၣ်က့ၤ, ဒီး ဖဲလၢ ယထီၣ်ကၠိ, ယထီၣ်ကၠိန့ၣ်, ယထီၣ်ဘၣ်ကၠိမုၢ်မုၢ်နီၢ်နီၢ်န့ၣ် အိၣ်ဒၣ် 2 နံၣ်လီၤ. ယထီၣ်ကၠိမုၢ်မုၢ်နီၢ်နီၢ် 2 နံၣ်, ယနုာ်လီၤလၢ 2018, 19, ဖဲန့ၣ်န့ၣ်, စးလၢ 19, 20 ဘၣ်န့ၣ် ကိၣ်ဝံၤစးထီၣ်, 2018, 19 န့ၣ် ယထီၣ်ကၠိ, ခိၣ်နၢ်လၢ်ဝဲ ဟံၣ်လၢ်ဝဲန့ၣ် အတက့ၢ် ယမၤတကဲ ယမၤတကဲဒီး ယက့ၤအိၣ်ဘှံး, ယထီၣ်ကၠိ, ထီၣ်ဘၣ်ကၠိမုၢ်မုၢ်နီၢ်နီၢ် 2 နံၣ်န့ၣ် ယက့ၤအိၣ်ဘှံးဘၣ် 2 နံၣ်လၢာ်, ဖဲန့ၣ်ယထီၣ်လီၢ်ခံတနံၣ်, လၢခံနံၣ်တနံၣ်န့ၣ် ယမၤတကဲကဒီးလီၤ, ယမၤတကဲယဘၣ်က့ၤအိၣ်ဘှံးလီၤ, ထီၣ်ကၠိစ့ၢ်တပံၤ, ယဟဲက့ၤအိၣ်လၢယညါဟံၣ်, ယအိၣ်လၢတကိညၣ်လီၤ ယဘၣ်က့ၤ ယက့ၤဘီ, ယက့ၤအိၣ်ဘှံးခံနွံ, ကၠိန့ၣ်ဟ့ၣ်ဒၣ်တၢ်ခွဲးတၢ်ယာ်ခံနွံလီၤ. ဖဲန့ၣ်န့ၣ် ယဘၣ်က့ၤအိၣ်ခံနွံ, ဒီးတၢ်ဆၢကတီၢ်ဘၣ်ဒီး ယဘၣ်ဟဲကဒါက့ၤလီၤ. ယဟဲဒီးမၤသးယတၢ်ဆါန့ၣ် အဆံးတပျၢ် ယဘၣ်က့ၤအိၣ်ဘှံး, ဘၣ်ယဘၣ်က့ၤအိၣ်ဘှံးဝဲဒၣ် second semester, first semester တခါအပူၤ ယဘၣ်က့ၤအိၣ်ဘှံး, ယက့ၤအိၣ်ဘှံးဒီး ဖဲန့ၣ်န့ၣ် ယက့ၤန့ၣ် တၢ်တနံၤညါန့ၣ် အါတက့ၢ်ပှၤမၤတကဲ, ပှၤမၤတကဲဒီဒူၣ်လီၤ ယဆိကမိၣ်သး, တခီပှၤဒီသဝီန့ၣ်မၤတကဲဃၣ်ဃၣ်, ကွၢ်လီၤအသးတကဲ, ယတံၤလၢမၤတကဲ, ဒီးယတခွါလၢမၤတကဲ, န့ၣ်ယပုၢ်အဆံးဖိလၢအဟဲအိၣ်ဒီးယတံၤတဂၤလၢမၤတကဲ, ပှၤလဲၤဆှၢအတၢ်ဆါဟံၣ်တအိၣ်နီတဂၤ. ဖဲန့ၣ်န့ၣ် ယတံၤအမၤတကဲ, တုၤဒၣ်လဲာ် သးပ့ၤနီၣ်သး ပှၤလဲၤဆဲးန့ၢ်အကသံၣ်တသ့ၣ်ညါဝဲ, မံပၢၢ်ဒီး မ့ၢ်ပှၤဆဲးန့ၢ်အကသံၣ် မ့ၢ်ယဆိကမိၣ်သး ယပုၢ်လၢမၤတကဲဖဲန့ၣ်န့ၣ်, ယတခွါမုၣ် ယဒိၣ်မုၣ်တဂၤဝဲတဲဒၣ်န့ၣ် လဲၤဆှၢလၢတၢ်ဆါဟံၣ်န့ၣ် အဝဲပိာ်မုၣ်စိၤဒီး လဲၤဆှၢလၢတၢ်ဆါဟံၣ်, ဖဲန့ၣ် ယၤလၢယမၤတကဲလီၤ, ယဘၣ်လဲၤအိၣ်ဖျူတၢ်ဆါဟံၣ်တနွံ, မ်ဒီးယစ့တအိၣ်, နလဲၤအိၣ်တၢ်ဆါဟံၣ် နကျိာ်တအိၣ် နစ့တအိၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ အိၣ်ဒၣ်လၢကစၢ်ယွၤစုပူၤ, ဒီးယလဲၤအိၣ်တၢ်ဆါဟံၣ် ယပုၢ်လၢမၤတကဲ, ယၤလၢယမၤတကဲဘၣ်ဆၣ် ဖဲန့ၣ်အဆၢကတီၢ်ဒီး ယဟူးကဲတစဲးတစဲး, ယဃ့အီၤကသံၣ်သရၣ်လၢ ယလဲၤပှ့ၤအီကသံၣ်, ယတဲပၠးန့ၢ်ကသံၣ်သရၣ်ဝဲ ယတဲပၠးန့ၢ်အီၤဝံၤဒီးအဝဲ, နီၢ်ကစၢ်ဒၣ် အဝဲသ့ၣ်တဖၣ်န့ၣ် ဟ့ၣ်ယၤကသံၣ်, ဒီးယဆိကမိၣ်သး ယပလၢၢ်ဘၣ်က့ၤကစၢ်ယွၤအတၢ်ဆိၣ်ဂ့ၤလီၤ. လၢယတၢ်, ယပုၢ်န့ၣ်မ့ၢ်ဘၣ်ဆၣ် တၢ်ဆူးတၢ်ဆါလီၤမံခိၣ်န့ၣ် ကစၢ်ယွၤကျဲၤတၢ်လၢအဂ့ၤဒီးအဂ့ၤကတၢၢ်, ဖဲန့ၣ်ယနီၢ်ကစၢ်ဒၣ်ယဲတိၢ်တလၢာ်ဘၣ်, တၢ်ဆိၣ်ဂ့ၤဟဲဒၣ်လၢတၢ်ကပၤလီၤ. ဒီးလၢအဝဲနီၢ်ကစၢ်ဒၣ်ဝဲအိၣ်ဆူၣ်အိၣ်ချ့ထီၣ်က့ၤန့ၣ် ယက့ၤဆှၢအတုၤလၢတုၤ မ့ၢ်စ့ၢ်ကီး ယနီၢ်ကစၢ်ယထါမၤတကဲ ယဘၣ်ဟဲအိၣ်ဒီးဖၠူတၢ်ဆါဟံၣ်, ဘၣ်သရၣ်မုၣ်အကွၢ်ယၤနံၤဘၣ်ယၤ, တၢ်နဘၣ်ဟဲအိၣ်ကဒီး နဘၣ်ဟဲအိၣ်ဒီးတနွံ ဖဲန့ၣ်န့ၣ် ပှၤလၢအကွၢ်ထွဲယၤန့ၣ် မိၢ်ကၠံဆိလိာ်တိၢ်မုၢ်န့ၣ် အဝဲကွၢ်ထွဲဝဲဒ်အဖိအသိး, တၢ်မနုၤလိၣ်တခါတခါန့ၣ်မၤစၢၤပှၤ, လၢကစၢ်ယွၤအတၢ်ဆိၣ်ဂ့ၤအဃိသတးန့ၣ် ကစၢ်ယွၤကတဲာ်ကတီၤတၢ်လၢအကတီၢ်ကတီၢ်ဒၣ်ဝဲ, ဖဲန့ၣ်န့ၣ် တၢ်ဒိၣ်ကတၢၢ်တခါန့ၣ် ယသးသးကဒံကဒါတခါန့ၣ် ကစၢ်ယွၤန့ၣ် ယအဲၣ်ဒိးမၤနတၢ်ဖံးတၢ်မၤ ဘၣ်မနုၤအဃိသတးန့ၣ် ဒုးတူၢ်ယၤတၢ်ဒ် မ့ၢ်တဘၣ်နသးလၢယကဘၣ်ထီၣ်လၢကၠိဘၣ် မ့မ့ၢ်တခီခီဖျိလၢ ယတဒိကနၣ်တၢ်အဃိသတးန့ၣ် ယလူၤဘၣ်ယသး, လၢယသ့ၣ်နီၣ် ယတံၤ အဝဲတဲယၤတဲဒၣ်, တၢ်မၤတခါခါ မ့ၢ်သးမၤန့ၣ် တဲာ်ပီၣ်တဲာ်ပီလီၤတံၢ် နမၤဒံးတၢ်ကီတၢ်ခဲမူထီၣ်န့ၣ် တမ့ၢ် ပမၤစၢၤနၤတသ့ဘၣ်န့ၣ်, ယဆိကမိၣ်သးမ့ၢ်ခီဖျိယလူၤဘၣ်ယသး, ဒီးတၢ်ကီတၢ်ခဲဘၣ်ယၤ, ဘၣ်ဆၣ်နာ်က့ ယသးတစံးဘၣ် ယဃ့ကစၢ်ယွၤလီၤ. တၢ်ခဲလၢာ်အိၣ်ဒၣ်လၢနစုပူၤလီၤ. ယတၢ်အိၣ်မူန့ၣ် ယမီထိၣ်န့ၣ် ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. အဝဲန့ၣ် တုၤလၢခဲအံၤ ယမီထိၣ်န့ၣ်မ့ၢ်ဒၣ်တၢ်ဝဲန့ၣ်လီၤ. ဖဲယဘါထုကဖၣ်တဘျီလၢ်လၢ်န့ၣ် ဘၣ်ဆၣ်အဝဲ ဖဲန့ၣ်န့ၣ် ယကဘၣ်ထီၣ်ဝဲဒၣ်တၢ်ဆါဟံၣ်န့ၣ် ပတမ့ၢ်လဲၤထီၣ်လၢ ပြည်သူ့ဆေးရုံ ဘၣ်. တၢ်လၢဆေးခန်းန့ၣ် နလဲၤအိၣ်ဒ်သိး ပုဂ္ဂလိက န့ၣ်လၢာ်ဒိၣ်တစဲး, ဘၣ်ဆၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ်ဟဲလီၤ. ကစၢ်ယွၤတၢ်ဆိၣ်ဂ့ၤဟဲ ယထီၣ်ကၠိ, ယထီၣ်ကၠိသး ယထီၣ်ဆေးရုံဝံၤ ဘၣ်ဆၣ် ယတိၢ်တလၢာ်နီတဘျီဘၣ်. လၢကစၢ်ယွၤတၢ်ဆိၣ်ဂ့ၤ ယကမၤလၢတထီၣ်ဘၣ်. ဘၣ်မနုၤ ပတအိၣ်ဘူးဒီးပမိၢ်ပပၢ်ဘၣ်. ပတအိၣ်ဘူးဒီးပမိၢ်ပပၢ် ပတအိၣ်ဘူးဒီးပပုၢ်ပဝဲၢ်, ပဟးဒၣ်ဒ်သိး အဂၤဒ်သိး ပှၤတမှံၤ ဘၣ်ဆၣ်ပလဲၤဘၣ်လၢကစၢ်ယွၤတၢ်ဆိၣ်ဂ့ၤ, မ့ၢ်ကလၢယမၤတကဲအခါဒီး မၤသး ပှၤကညီအသးကဒံကဒါ မၤသးပဲာ်ဒီးဆိကမိၣ်ဒံဝ့ၤဒံဝီၤတၢ် ခီဖျိလၢ မ့ၢ်ယအဲၣ်ဒိးထီၣ်လၢစီဆှံကၠိ မ့ၢ်ကစၢ်ယွၤတဘၣ်အသးဘၣ်. ဒီးလၢခံ ယမၤထီၣ်က့ၤ ယက့ၤဆိကမိၣ်က့ၤ လၢယမ့ၢ်တအိၣ်ဘှံးဘၣ်န့ၣ် ယမ့ၢ်တအိၣ်ဘှံးဘၣ်ဘၣ်ဖုန့ၣ် ယပုၢ်န့ၣ် ဘၣ်သ့ၣ်သ့ၣ် ကစူးကွံာ်အသးသ့သ့, ဘၣ်မနုၤအဃိသတးလဲၣ် အဝဲပှၤကွၢ်ထွဲမးတအိၣ်နီတဂၤန့ၣ် ယတံၤလၢမၤတကဲ, န့ၣ် ယတခွါလၢမၤတကဲ, ယတမုၣ်တခွါအိၣ်ထဲမၤတကဲ, ပှၤဆှၢအီၤတၢ်ဆါဟံၣ်မ့ၢ်တအိၣ်န့ၣ် ဘၣ်သ့ၣ်သ့ၣ် အဝဲနီၢ်ကစၢ်ဒၣ်ဝဲန့ၣ် ကစူးကွံာ်အသး ဘၣ်မနုၤအဃိသတးလဲၣ်, အဝဲနီၢ်ကစၢ်ဒၣ်ဝဲန့ၣ် ဒ်မ့ၢ်ပိာ်မုၣ်တဂၤအသိးန့ၣ် ဖဲလၢတၢ်ဆၢကတီၢ်ဖဲန့ၣ် အဝဲတၢ်ညၣ်ဂၢၢ်ဃာ်လၢအိၣ်ဝဲသဲးဒီးအိၣ်, ဘၣ်ဒီး ခံမံၤတမံၤအသူၣ်ဟဲထံဟဲဂၢၢ်, အတၢ်လဲၤအကထၢအါ, ဘၣ်ပလဲၤတုၤကသံၣ်သရၣ်မုၣ်ကလးဝဲ, တဲ ထံဟဲမုၢ်နီၢ်ကၠးတစဲးန့ၣ် တဲ တမ့ၢ်လၢအသးသမူန့ၣ် ပလူၤကန့ၢ်ဘၣ်. ဘၣ်ဆၣ်ယပလၢၢ်ဘၣ်က့ၤ တၢ်ခဲလၢာ်န့ၣ် မ့ၢ်ဒၣ်လၢကစၢ်ယွၤတၢ်ဆိၣ်ဂ့ၤ ဒီးယက့ၤအိၣ်ဘှံးဘၣ်န့ၣ် ယက့ၤကွၢ်ထွဲဘၣ်ယပုၢ်, ယက့ၤကွၢ်ထွဲဘၣ်ဒီး မ့ၢ်ဒၣ်လၢကစၢ်ယွၤအတၢ်သုးတၢ်ကျဲၤလီၤ. မ့တမ့ၢ်သးပှၤကွၢ်ထွဲမးတအိၣ်န့ၣ် ယက့ၤပလၢၢ်ဘၣ်က့ၤကစၢ်ယွၤတၢ်ဆိၣ်ဂ့ၤ, ဒီးဖဲန့ၣ်န့ၣ် မၤမ့ၢ်ကၠိခိၣ် မၤမ့ၢ်ဒိၣ်ဒိၣ်အဝဲတဲယၤဒ်လဲၣ်, နက့ၤအိၣ်ဘှံး, နက့ၤအိၣ်ဘှံး first semester အဃိသတးန့ၣ် နသကိးလၢနထီၣ်ကၠိဒီးအခဲသ့ၣ်တဖၣ်န့ၣ် နတဘၣ်ဖျိဒီးအီၤဘၣ်န့ၣ်, နတဖျိဒီးဘၣ်, နထီၣ်ကၠိဒီးနထီၣ်ဘၣ်ဒ်သိးသိးဘၣ်ဆၣ် နကဘၣ်ဖျိလၢအလီၢ်ခံတနံၣ် ဘၣ်မနုၤအဃိသတးလဲၣ် နဘၣ်က့ၤဖံးပှဲၤဝဲဒၣ် first semester န့ၣ်, ယဆိကမိၣ် ယထီၣ်ကၠိဒီးယသကိးဝဲယအဲၣ်ဒိးဖျိဒီးဒ်သိးသိး ဖဲန့ၣ် ကစၢ်ယွၤကျဲၤတၢ်လၢအကတီၢ်ကတီၢ် ပထီၣ်ဘၣ်ကၠိ, ပထီၣ်တနံၣ်န့ၣ် နထီၣ်ဘၣ်ကၠိ 3 လါ 3 လါ အဆင်ပြေတမျိုး, ဖဲန့ၣ်န့ၣ် ဖဲလၢပှၤဟဲထီၣ်ကၠိ အဆၢကတီၢ်န့ၣ် second year ဖဲန့ၣ် ဟဲထီၣ်ဝဲ, ဟဲထီၣ်ယနုာ်လီၤထီၣ်လၢအကျါ ယလဲၤဃ့တၢ်ခွဲးတၢ်ယာ်ဒီး ယနုာ်လီၤထီၣ်လၢအကျါ, ယနုာ်လီၤထီၣ်လၢအကျါဒီးတုၤ အန့ၣ် သၢနံၣ်ဖိပှၤဟဲထီၣ်န့ၣ် ယက့ၤထါထီၣ်လၢသၢနံၣ်ဖိအကျါဒီး ယတၢ်ဆင်ပြေ တုၤလၢတၢ်ဆၢကတီၢ်ဘၣ်န့ၣ် ပတဲလဲၣ် ယဖျိထီၣ်ဘၣ်က့ၤဒီးယသကိးသ့ၣ်တဖၣ်ဂ့ၤဂ့ၤဘၣ်ဘၣ်, မ့ၢ်ဒၣ်လၢကစၢ်ယွၤအတၢ်သုးတၢ်ကျဲၤလီၤ. မ့တမ့ၢ်ဘၣ်လၢကစၢ်ယွၤအတၢ်သုးတၢ်ကျဲၤန့ၣ် ပအိၣ်မူပလဲၤခီဖျိ တၢ်လဲၤက့ၤအဂီၢ်တဘျီတခီၣ်န့ၣ် မ့ၢ်တၢ်လၢအခးဒိၣ်မး, ပမ့ၢ်တဲန့ၣ် မ့ၢ်တၢ်လၢအခးဒိၣ်မး, တုၤဒၣ်လဲာ်တဘျီတခီၣ်န့ၣ် ပဲာ်ဒီးပာ်ဒ့ၣ်ပာ်ကမၣ်တၢ်, ဘၣ်ဆၣ်လံာ် စံၣ်တဲၤတဲလီၤတၢ်န့ၣ် အဝဲသိၣ်လိပှၤ ကစၢ်ယွၤမၤတၢ်လၢအခီၣ်ထံးကတၢၢ်န့ၣ် ပှၤကညီတနၢ်ပၢၢ်နီတဂၤဘၣ်. အိၣ်ဒီးအဃံအလၤလၢအကတီၢ်ဒၣ်ဝဲလီၤ. ယနီၢ်ကစၢ်ယပလၢၢ်ဘၣ် တၢ်မ့ၢ်တၢ်တီလီၤ. ကစၢ်ယွၤမၤတၢ်လၢအကတီၢ်ကတီၢ်န့ၣ် အိၣ်ဒီးအဃံအလၤဒၣ်ဝဲ လၢပဘၣ်ကွၢ်ဆၢၣ်မဲာ်အဆၢကတီၢ်ဒ်တဘျီတခီၣ် ပသးကအ့န့ ဘၣ်ဆၣ် လၢခံန့ၣ် အတၢ်စံးဆၢသ့ၣ်တဖၣ်န့ၣ် မ့ၢ်ဒၣ်တၢ်လၢ မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤ, မ့ၢ်ဒၣ်ကစၢ်ယွၤအတၢ်မၤကွၢ်ပှၤ, မ့ၢ်ဒၣ်ကစၢ်ယွၤအတၢ်မၤကွၢ်အဖိအလံၤသ့ၣ်တဖၣ်န့ၣ်လီၤ. စီၤဒၤဝံးနီၢ်ကစၢ်ဒၣ်ဝဲန့ၣ် အိၣ်မူလဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ဒ်လဲၣ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် ထီဘိစံးဘျုးကစၢ်ယွၤလီၤ. စံးဘျုးကစၢ်ယွၤ, ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤယိၤ 103 န့ၣ် ဝဲဒၣ်လဲာ် ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဝဲ စံးထီၣ်ပတြၢၤမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် ပမ့ၢ်ဘၣ်ဂံၢ်ထီၣ်ဒွးထီၣ်န့ၣ် ပဂံၢ်ထီၣ်ဒွးထီၣ်တလၢာ်ဘၣ်. ကယဲၢ်မ့ၢ်တၢ်အိၣ်လၢပပူၤန့ၣ် ယနီၢ်ကစၢ်ဒၣ်ယဲ ယမ့ၢ်တဲဒ်လဲၣ်န့ၣ် ပဒိးန့ၢ်ဘၣ်, ယမ့ၢ်မၤတကဲနာ်က့ ယတၢ်အစၢ်အံၤလၢတအိၣ်, ယတၢ်မနုၤတၢ် ယကၠီကါလၢတအိၣ်, စီၤဒၤဝံးတဲ ကယဲၢ်တၢ်အိၣ်လၢယပူၤ, ကယဲၢ်မ့ၢ်တၢ်အိၣ်လၢပပူၤ ပဖံးပညၣ် ပဃံပကွဲ လၢပသူၣ်ပသးပကလုၢ်ပကမီသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် မ့ၢ်တအိၣ်ဆူၣ်အိၣ်ချ့န့ၣ် ပနီၢ်ကစၢ်ဒၣ်ဝဲန့ၣ် ပအိၣ်မူဘၣ်ဆၣ် ကဲထီၣ်က့ၤတၢ်တံာ်တာ်လၢပဂီၢ်, ပကွၢ်က့ၤ ပဒီပုၢ်ဒီဝဲၢ်တနီၤနီၤန့ၣ် ဘၣ်ဒိန့ၢ်ဘၣ် ကဖုတၢ်ဆါ, တၢ်လၢအဲၣ်ဒိးအီၣ်တအီၣ်ဘၣ်ဝဲဘၣ်, ဒီးတၢ်လၢအဲၣ်ဒိးမၤတမၤဘၣ်ဝဲဘၣ်, ဒီးပှၤတနီၤဒိးန့ၢ်ဘၣ်ကၠီကါသ့ၣ်တဖၣ်အိၣ်ဝဲလီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲ ယစံးဘျုးကစၢ်ယွၤဒိၣ်မး, တၢ်လၢအအိၣ်လၢယပူၤသ့ၣ်တဖၣ်န့ၣ် အိၣ်ဆူၣ်အိၣ်ချ့ခဲလၢာ်, အဃိသတးန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်တမံၤလၢယပလၢၢ်ဘၣ်ကစၢ်ယွၤတၢ်ဆိၣ်ဂ့ၤလီၤ. ဒီးယဖးက့ၤစီၤဒၤဝံးအဂ့ၢ်, စီၤဒၤဝံးနီၢ်ကစၢ်ဒၣ်ဝဲ, အဝဲနီၢ်ကစၢ်ဒၣ်ဝဲပလၢၢ်ဘၣ်ဝဲလၢအတၢ်အိၣ်မူပူၤဒ်န့ၣ်အဃိသတးန့ၣ် အဝဲစံးဘျုးကစၢ်ယွၤ, စံးဘျုးကစၢ်ယွၤန့ၣ် ကယဲၢ်တၢ်အိၣ်လၢအပူၤခဲလၢာ်ကဘၣ်စံးထီၣ်ပတြၢၤကစၢ်ယွၤ. အဃိသတးန့ၣ် မုၢ်ဂီၤဒီးဆၢကတီၢ်န့ၣ် ယနီၢ်ကစၢ်ဒၣ်ယဲ စံးဘျုးကစၢ်ယွၤဒိၣ်မးလၢကစၢ်ယွၤ ဟ့ၣ်ယၤတၢ်ဂံၢ်တၢ်ဘါ ဒုးအိၣ်ဆူၣ်အိၣ်ချ့ယၤ အဃိသတးန့ၣ်လီၤ. လံာ်ထါစံးထီၣ်ပတြၢၤ 115, 115 အဆၢဖိ 18, 17 တုၤ 18 န့ၣ်, ပှၤသံတ့ၢ်ဒီးပှၤလၢအယုၢ်လီၤဆူတၢ်အိၣ်ဘှီၣ်ကလာ်အပူၤသ့ၣ်တဖၣ်န့ၣ် တစံးထီၣ်ပတြၢၤဘၣ်ယွၤဘၣ်. မ့မ့ၢ်ပဝဲဒၣ်တုၤဆူညါန့ၣ် ပကစံးထီၣ်ပတြၢၤကစၢ်ယွၤလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. ဖဲလၢပအိၣ်မူအဆၢကတီၢ်န့ၣ် ပဒိးန့ၢ်ဘၣ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဆၢကတီၢ်န့ၣ် ပကဘၣ်စံးထီၣ်ပတြၢၤကစၢ်ယွၤအါအါန့ၣ်လီၤ. ဘၣ်မနုၤအဃိသတးလဲၣ်, တၢ်စံးထီၣ်ပတြၢၤကစၢ်ယွၤန့ၣ်မ့ၢ်တၢ်လၢအဘၣ်က့ၤဘၣ်ဝဲဒၣ်ကစၢ်ယွၤအသးန့ၣ်လီၤ. တုၤမ့ၢ်ပသံဝဲန့ၣ် ပစံးထီၣ်ပတြၢၤကစၢ်ယွၤတသ့ဘၣ်. ပစံးထီၣ်ပတြၢၤကစၢ်ယွၤ ဒီးပမၤလၤကပီၤကစၢ်ယွၤသ့န့ၣ် မ့ၢ်ဒၣ်လၢပမူဒံးအဆၢကတီၢ်န့ၣ်လီၤ. အဃိသတးန့ၣ် မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ တၢ်အုၣ်သးတဆံးတက့ၢ်. ဒီးမ့ၢ်ဒၣ်တၢ်တဆံးတက့ၢ်လီၤ. ပမ့ၢ်တဲန့ၣ်ထီ ဘၣ်ဆၣ် ပသ့ၣ်ညါတၢ်ခဲလၢာ်န့ၣ် မ့ၢ်ဒၣ်ပအိၣ်မူဘၣ်လၢမုၢ်မဆါတနံၤ မ့ၢ်ဒၣ်လၢကစၢ်ယွၤအဘျုးအဖှိၣ် ကစၢ်ယွၤတၢ်ဆိၣ်ဂ့ၤ တၢ်လွဲၢ်က့ၢ်ဂီၤမ့ၢ်မၤသးဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ပထံပကီၢ်တၢ်အိၣ်သးမ့ၢ်မၤသးဒ်လဲၣ်ဒ်လဲၣ်ဘၣ်န့ၣ် ပသးသမူလုၢ်ဒိၣ်ပှ့ၤဒိၣ် လၢကစၢ်ယွၤဟ့ၣ်န့ၢ်သါပှၤအံၤန့ၣ် ကစၢ်ယွၤပာ်မူဒံးပှၤ. အဃိသတးန့ၣ် ပကမူအါထီၣ်သကိးလၢကစၢ်ယွၤလၤကပီၤအဂီၢ်န့ၣ် မ့ၢ်ဒၣ်မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ တၢ်အုၣ်သးဒီးတၢ်ဂံၢ်ဘါတဆံးတက့ၢ်န့ၣ်လီၤ. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်နီၢ်မး လၢအဝဲဟ့ၣ်ဂံၢ်ဟ့ၣ်ဘါပှၤ လၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ် စံးထီၣ်ပတြၢၤကစၢ်သးဘိယွၤလၢဖိပလံၤ သူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ်. ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, တၢ်လၢအိၣ်ဒီးပဝဲခဲလၢာ်န့ၣ် မ့ၢ်ဒၣ်ကစၢ်သးဘိယွၤဟ့ၣ်ပှၤ, မ့ၢ်ဒၣ်ကစၢ်သးဘိယွၤတၢ်ဆိၣ်ဂ့ၤလဲလဲ လၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ဒီးလၢနဟ့ၣ်ပှၤတၢ်အါမံၤအါမံၤအကျါန့ၣ် အိၣ်စ့ၢ်ကီးဒီးကျိၣ်ဧိၤစ့ဧိၤသ့ၣ်တဖၣ် လၢပကသူဘၣ်စွဲဘၣ်အီၤအိၣ်ဝဲအဃိပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပဟဲဃီၤလၢကစၢ်ခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ, တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢယူၢ်ဃီၤဆူတၢ်ဟ့ၣ်တိၢ်မၤဘူၣ်သ့ၣ်တဖၣ်အံၤကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ် ထူးထူးတီၤတီၤဒိၣ်န့ၢ်အါန့ၢ်လီၤ. ဒီးကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးတၢ်အိၣ်မူခါဆူညါ ကမ့ၢ်နီၢ်နီၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အၢၣ်လီၤနီၢ်ခိနီၢ်သး လၢလၢာ်ဆ့ဆ့လၢကစၢ်သးဘိယွၤအစုပူၤအဂီၢ်ပၢ်ဧၢ, ဝံသးစူၤလီၤ, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ပအိၣ်ဘၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢတၢ်လီၢ်ဖးယံၤဖးယံၤ လၢခူအါဝ့ၢ်ဂၤ ဒူသဝီဂၤ, တုၤဃီၤလၢထံဆၢကီၢ်ဆၢ တုၤဃီၤလၢထံဂုၤကီၢ်ဂၤန့ၣ်လီၤ. ပထံၣ်မးမ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ် လၢအဲၣ်နၤတကးဒံးဘၣ်, အဲၣ်နတၢ်သးခုကစီၣ်တၢ်ဖံးတၢ်မၤ, ဒီးအဲၣ်ဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်န့ၣ်လီၤ. တနီၤပှၤတဂၤအိၣ်, တနီၤတဒူၣ်တထၢအိၣ်, တနီၤပာ်ဖှိၣ်အသးအိၣ်, တနီၤန့ၣ်တၢ်ကရၢကရိသ့ၣ်တဖၣ်န့ၣ်လီၤ. ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အီၤသ့ၣ်တၢ်အိၣ်မူထူးထူးတီၤတီၤ, ဆိၣ်ဂ့ၤဘၣ်ဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲ, ဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲမ့ၢ်သ့ၣ်ကိးဒံးနီၢ်ဂၤဒဲး, ဒီးဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးအီၤမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီး ထီဘိဒီးထီဘိန့ၣ် ကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢသးခုသးမုာ် ဘၣ်လၢနပူၤကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပတြၢၤမၤဘူၣ် ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲး လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤပစံးဘျုးနၤ ဒီးပလုၢ်ထီၣ်ပတြၢၤမၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိပျံၤသူၣ်စၢ်သးဘီၣ်သ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်လီၤ. ဒ်တၢ်သ့အိၣ်ဒီးဝဲမ့ၢ်သ့ၣ်တဖၣ်န့ၣ် ပထံၣ်ဘၣ်လၢ ဟ့ၣ်ဆၢက့ၤကစၢ်သးဘိယွၤအဂ့ၤကတၢၢ်, ဒီးပထံၣ်ဘၣ်စ့ၢ်ကီး ပထိၣ်ခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ဟ့ၣ်လီၤသးနီၢ်နီၢ် လၢတၢ်ထူၣ်စုနဲၣ်ကျဲပူၤအဃိ, ပစံးဘျုးဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်ယူၤလံစ့လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤဒိၣ်နီၢ်မးလီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိလီၤ. လၢသးတဖျၢၣ်ဃီန့ၣ် ပအိၣ်ဘၣ်လၢခီၣ်ထံးမဲာ်ညါလၢတၢ်သဘျ့အဃိ ပစံးဘျုးအီၤဒိၣ်နီၢ်မး, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး မုၢ်ဂီၤနၣ်ရံၣ်အံၤ ပသရၣ်လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးခဲကၢၣ်လၢပသရၣ်လၢအဝဲကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ ပစံးဘျုးဆိအီၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီး ပသရၣ်ဒိၣ်လၢခဲကၢၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤန့ၣ်လီၤ. ဒီးဒ်န့ၣ်အန့ၣ်လီၤ ဒိၣ်န့ၢ်အါန့ၢ်စံးဘျုးစံးဖှိၣ်ဘၣ်က့ၤ ခိၣ်နၢ်ဒီပုၢ်ဝဲၢ်သရၣ်သမါဖိလံၤ တံၤဖိသကိးဖိ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲးန့ၣ်လီၤ. တုၤမ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ် ဆၢရ့ဒီးကစၢ်သးဘိယွၤအသိး ကစၢ်သးဘိယွၤ ကမၤလၢပှဲၤန့ၢ်သုတၢ်မုၢ်လၢ် သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤန့ၣ် ပသရၣ်ယူၤလံစ့ အဝဲကဆှၢပှၤလၢတၢ်ထုကဖၣ်, ပကဆီၣ်ထွဲလၢဒိကနၣ်စၢ်ဧိၤ, မ့ၢ်ဝံၤပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ ဘၣ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤနီၢ် နံၣ်သိကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီ လၢပအိၣ်ဆူတၢ်ထုကဖၣ်, ပၢ်ယွၤဧၢ, တၢ်ဘျုးဒိၣ်မးလီၤ. စံးဘျုးပၢ်ယွၤလၢသးဒီဖျၢၣ်လီၤ. ပတၢ်အိၣ်မူပမုၢ်နံၤမုၢ်သီ မ့တမ့ၢ်ဘၣ်လၢနၤဘၣ်ဒီး ပလဲၤခီဖျိ ပဟဲခီဖျိအိၣ်မူတ့ၢ်တသ့နီတဂၤဘၣ်. မ့ၢ်ဒၣ်ထဲနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါတခီတၢၢ်လီၤ. လၢပဂံၢ်ပဘါအဃိ ပမၤတၢ်မနုၤမးတသ့တန့ၢ်ဘၣ်. မ့ၢ်ဒၣ်လၢပၢ်ယွၤတၢ်သူၣ်ကညီၤသးကညီၤ, ပၢ်ယွၤတၢ်ဆိၣ်ဂ့ၤပှၤလိၤလိၤအဃိသတးဒီး ပအိၣ်မူဘၣ်တုၤလၢမုၢ်တနံၤညါအံၤ ဆၢကတီၢ်နၣ်ရံၣ်အဃိ စံးဘျုးပၢ်ယွၤလၢသးဒီဖျၢၣ်လီၤ. အဘူးကတၢၢ်တနၤမုၢ်ညါအံၤ ယတၢ်မံမုာ်ပၢ်ယွၤပုၢ်မနဲပှၤ, ပၢ်ယွၤတပျဲမံပှၤဖးထီဘၣ်. မ့ၢ်တခီပၢ်ယွၤဒုးဖုးပၢၢ်ထီၣ်က့ၤပှၤလၢမုၢ်ဂီၤ, ပချုးန့ၢ်ဘၣ်ကဒီးမုၢ်နံၤဃံလၤသီကဒီးတနံၤ, ဒီးပၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ဘူးကတၢၢ်ဆၢကတီၢ်နၣ်ရံၣ်အံၤ, ပဝဲယွၤပှၤမ့ၢ်ပှၤစီဆှံကိးဒံကိးနီၢ်ဂၤဒဲး လၢအိၣ်လၢသရိာ်စီဆှံပူၤဖဲအံၤမ့ၢ်ဂ့ၤ, အိၣ်လၢတၢ်လီၢ်အပူၤကိးဒံကိးနီၢ်ဂၤဒဲး, ပိာ်ဖျါထီၣ်ဘၣ်သကိးလၢပၢ်ယွၤအဂီၢ်ထံမဲာ်ညါအဃိသတးဒီး ပစံးဘျုးပၢ်ယွၤဒိၣ်နီၢ်မး လၢပၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢလၢပှဲၤပှဲၤအဃိန့ၣ်လီၤ. မ်ပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမံၤဒိးဘၣ်က့ၤ တၢ်ပာ်လၤပာ်ပီၤစိၤဃာ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. ယွၤပၢ်ကစၢ်ဧၢ, လၢမုၢ်ဂီၤဒီးတနၣ်ရံၣ်အံၤ, လၢပှၤဂီၢ်မုၢ်စီဆှံခဲလၢာ်အခၢၣ်သး, နဖိကစၢ်ကဘၣ်ကတိၤတၢ်ဒီးနၤအဃိသတးဒီး တၢ်စူးပျၢ်ဘၣ်တၢ်ဂံၢ်စၢ်ဘါစၢ်, ဒီးတူၢ်လိာ်ဒိကနၣ်ဘၣ်တၢ်ထုကဖၣ် လၢမုၢ်ဂီၤဒီးတနၣ်ရံၣ်န့ၣ်တက့ၢ်. ယွၤပၢ်ကစၢ်ဧၢ, တၢ်ဆိကတၢၢ်လီၤ. လိၣ်ဘၣ်ပၢ်ယွၤတၢ်မၤစၢၤ လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. တၢ်ဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်ဝဲအါမးလီၤ. လီၤဆီဒၣ်တၢ် မဟါတနံၤလၢပသ့ၣ်ညါန့ၣ် ပဖံကၠိၣ် ဖံမိၢ်ကၠိၣ် အဝဲဘၣ်လဲၤထီၣ်တၢ်ဆါဟံၣ် ဒီးပထံၣ်ဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမးလီၤ. လၢတၢ်ဆါဟံၣ်တၢ်ဆါဒၢး အဝဲသ့ၣ်တဖၣ်န့ၣ် တနီၤန့ၣ်ဘၣ်ကသါဝဲဒၣ် ကလံၤလၢဘၣ်ပှ့ၤသါဝဲဒၣ်, ဒီးတနီၤဒုဒီး ဘၣ်ကွဲးဘၣ်ကါ, တနီၤဒုဒီး ဘၣ်ဒိဘၣ်ထံးအိၣ်ဝဲအကလုာ်ကလုာ်လီၤ. ယွၤပၢ်ကစၢ်ဧၢ, ကစူၤဆိၣ်ဂ့ၤက့ၤ ပှၤလၢဘၣ်ဆူးဘၣ်ဆါတဂၤဒီးကိးဒံကိးနီၢ်ဂၤဒဲး, ကဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ကသံၣ်ဖီၣ်ကသီဖီၣ် လၢထိၣ်ဝဲသ့ၣ်တဖၣ်န့ၣ် မ့ၢ်ဒၣ်လၢ ပှၤဟီၣ်ခိၣ်ဖိမၤတၢ်လၢအစုလီၤ. ဘၣ်ဆၣ်က့န့ၣ် ပၢ်ယွၤတၢ်ဆိၣ်ဂ့ၤ, ပၢ်ယွၤတၢ်ဟ့ၣ်ဒုးကူၣ်သ့, ပှၤကူၣ်ဘၣ်ကူၣ်သ့သ့ၣ်တဖၣ်အဃိသတးဒီး ထုးထီၣ်ဝဲသ့လီၤ. အဃိသတးဒီး ပဃ့ညါလၢပၢ်ယွၤ ကလူလီၤဂာ်လီၤက့ၤ တၢ်ဆိၣ်ဂ့ၤဆိၣ်ဝါ လၢပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤတဂၤဒီးကိးဒံကိးနီၢ်ဂၤဒဲး, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ် ကဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ဆိၣ်ဂ့ၤစ့ၢ်ကီးဒံး ခိၣ်နၢ်သရၣ်သမါ လၢအံးထွဲကွၢ်ထွဲ ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ဆိၣ်ဂ့ၤက့ၤအဝဲသ့ၣ်တဖၣ်, ဟ့ၣ်အီၤတၢ်ကူၣ်သ့, ဟ့ၣ်အါထီၣ်တၢ်ကူၣ်သ့, ဒီးယွၤပၢ်ကစၢ်ဧၢ, လၢတၢ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါသ့ၣ်တဖၣ်ပူၤ လီၤဘှံးလီၤတီၤဒိၣ်မးလီၤ. မုၢ်ဆါတအိၣ်မုၢ်နၤတအိၣ်, တၢ်မုၢ်ကိၢ်တၢ်စူၤတၢ်ဂိၢ်ခဲလၢာ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ဆၢထၢၣ်ဒီးကဘၣ်မၤဝဲလီၤ. အဃိသတးဒီးဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, နီၢ်ခိဂံၢ်ဘါနီၢ်သးဂံၢ်ဘါ ကအိၣ်ဆူၣ်အိၣ်ချ့ လၢလၢပှဲၤပှဲၤ, တၢ်ကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လိၣ်ဘၣ်စ့ၢ်ကီးဒံးပၢ်ယွၤတၢ်မၤစၢၤ လၢလီၤဆီဒၣ်တၢ်လီၤ. ပမိၢ်စီၤထံသီခရံာ်တၢ်အိၣ်ဖှိၣ်တဖုညါအံၤလီၤ. မူမၤဂ့ၤဒိၣ်နီၢ်မးလီၤ. ပထံၣ်ဘၣ်ဒီးကဲထီၣ် ဒိၣ်ထီၣ်ထီဒိကွၢ်လိလၢပဂီၢ်ဒိၣ်နီၢ်မးလီၤ. ပမၤန့ၢ်ဘၣ်စ့ၢ်ကီးတၢ်မၤလိဖးဒိၣ်ဖးဒိၣ် လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤလီၤ. အအိၣ်လီၤ. အဃိသတးဒီးပစံးဘျုးပၢ်ယွၤဒိၣ်နီၢ်မး ဒီးယွၤပၢ်ကစၢ်ဧၢ, ပလိၣ်ဘၣ်ကဒီးပၢ်ယွၤတၢ်မၤစၢၤ လၢမိၢ်ခရံာ်တၢ်တဖုညါအံၤ ကလဲၤတၢ်ဆူညါအဂီၢ်လီၤ. တၢ်အိၣ်မူတၢ်လဲၤခီဖျိလၢဟဲခီဖျိအိၣ်မူတ့ၢ်သ့ၣ်တဖၣ် ဖံးသကိးမၤသကိးမုာ်ဒိၣ်မးလီၤ. ပျီဒိၣ်မးလီၤ. ဒီးပထံၣ်ဘၣ်စ့ၢ်ကီးလၢပၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး လဲၤခီဖျိဘၣ်ဝဲ ပှဲၤဒီးတၢ်သူၣ်မံသးမုာ်လီၤ. သတးဒီးတၢ်အိၣ်မူခါဆူမဲာ်ညါ ပၢ်ယွၤကဆှၢဒံး တၢ်ကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆီဒၣ်တၢ် ပပၢ်တၢ်ဖှိၣ်သရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိလီၤ. ယွၤပၢ်ကစၢ်ဧၢ, မူမၤဂ့ၤဒိၣ်နီၢ်မးလီၤ. လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤအဂီၢ်မးတကးဘၣ် လၢခိၣ်ဃၢၤ ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်အိၣ်ဝဲအါမးလီၤ. လဲၤဒီးတိစၢၤမၤစၢၤ အံးထွဲကွၢ်ထွဲလၢပှဲၤဒိၣ်နီၢ်မးလီၤ. အဃိသတးဒီးပစံးဘျုးပၢ်ယွၤဒိၣ်နီၢ်မး လၢပၢ်ယွၤဟ့ၣ်ပှၤ ပၢ်ယွၤဟ့ၣ်န့ၢ်သါပှၤလၢပဝဲသရၣ်ဒိၣ်ဒ်အံၤသ့ၣ်တဖၣ်န့ၣ် ပသးခုဒိၣ်နီၢ်မးလီၤ. အဃိသတးဒီးပၢ်ဧၢ, ပဝဲသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိတၢ်အိၣ်မူခါဆူမဲာ်ညါ ပၢ်ယွၤကဆိၣ်ဂ့ၤဒံး ပၢ်ယွၤကဆှၢဒံး တၢ်အိၣ်မူခါဆူမဲာ်ညါ တၢ်တိာ်တၢ်မုၢ်လၢ် ပၢ်ယွၤကမၤလၢမၤပှဲၤန့ၢ်အီၤ တၢ်ကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဝဲသရၣ်ဒိၣ်အိၣ်စ့ၢ်ကီးဒီးပမၤသရၣ်မုၣ်မ့ၢ်ဂ့ၤ, ဒီးပပုၢ်ဆံခံဂၤမ့ၢ်ဂ့ၤ, ဒီးပမိၢ်ကၠံပၢ်ကၠံခဲလၢာ် လၢအအိၣ်လၢဟံၣ်တဖျၢၣ်ဃီတဘိညါအပူၤ, ပၢ်ဧၢ, ဆိၣ်ဂ့ၤတဂၤဒီးကိးဒံကိးနီၢ်ဂၤဒဲး, တဂၤလၢလီၢ်ကျဲသနၢၣ်ဒၣ်ဝဲ, တဂၤလၢတၢ်တိာ်တၢ်မုၢ်လၢ်, ပၢ်ယွၤကဆိၣ်ဂ့ၤ, ပၢ်ယွၤကလူလီၤဂာ်လီၤန့ၢ်က့ၤ, မၤလၢမၤပှဲၤန့ၢ်နံၣ်, တၢ်ကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပဝဲခွါသရၣ်တၢ်အိၣ်ဖှိၣ်သရၣ်ဒိၣ်, ဒီးပှၤလၢဖံးသကိးမၤသကိးတၢ်လၢတၢ်အိၣ်ဖှိၣ်တဖုညါအပူၤ အိၣ်ဝဲအါမးလီၤ. ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒ်အမ့ၢ်ပကိးသရၣ်ဟ့ၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး, လၢမဟါတလါခံလါန့ၣ် ပဝဲမုၢ်သရၣ်မုၣ်လၢပၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး, စံးထီၣ်ဘၣ်ကဒီး ဖိဆံးသီတဂၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ပစံးဘျုးပၢ်ယွၤဒိၣ်နီၢ်မး, ဒီးပဝဲသရၣ်ဟ့ၣ်ဒီးဟံၣ်ဖိဃီဖိဒူၣ်ဖိထၢဖိတၢ်အိၣ်မူခါဆူမဲာ်ညါ ပၢ်ယွၤကဆှၢဒံး, ဆိၣ်ဂ့ၤဒီးသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပခိၣ်ပနၢ်အိၣ်ဒံးဝဲအါမးလီၤ. ပဝဲခွါကိးလါဒိၣ်မ့ၢ်ဂ့ၤ, ဒီးပညါသရၣ်မုၣ်ပိာ်မုၣ်ကရၢခိၣ်မ့ၢ်ဂ့ၤ, ဒီး ပှၤမုၢ်ဂၤဖးတံၢ် ခိၣ်နၢ်လုၢ်ဒိၣ်ပှ့ၤဒိၣ် လၢကမံးတံာ်သ့ၣ်တဖၣ်မ့ၢ်ဂ့ၤ, အိၣ်ဝဲအါမးလီၤ. ပၢ်ဧၢ, ဆိၣ်ဂ့ၤက့ၤပခိၣ်ပနၢ် လၢဖံးသကိးမၤသကိးတၢ်လၢတၢ်အိၣ်ဖှိၣ်တဖုညါအံၤအပူၤသ့ၣ်တဖၣ် တဂၤဒီးကိးဒံကိးနီၢ်ဂၤဒဲး, မူတ့ၢ်လံ မၤတ့ၢ်လံ ကျဲးစၢးတ့ၢ်လံ တၢ်ဂ့ၤဒီးဂ့ၤကတၢၢ်အသိး တၢ်မုၢ်ခါဆူမဲာ်ညါ ကျဲးစၢးဒ်ကိးမူဒ်ကလဲၤခီဖျိဘၣ်ဒ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, တၢ်အိၣ်ဖှိၣ်တဖုညါအပူၤ ဝဲၤကျိၤသ့ၣ်တဖၣ်အိၣ်ဝဲအါမးလီၤ. ပိာ်မုၣ်ကရၢ, ဝဲၤကျိၤ, ပညါသရၣ်မုၣ်, ဒီးဖိလံၤ, ဖံးသကိးမၤသကိးတၢ်တဂၤဒီးကိးဒံကိးနီၢ်ဂၤဒဲး, ပၢ်ဧၢ, ဆိၣ်ဂ့ၤက့ၤအဝဲသ့ၣ်တဖၣ် ပသ့ၣ်ညါဘၣ်စ့ၢ်ကီးလၢပိာ်မုၣ်ကရၢဝဲၤကျိၤစ့ၢ်ကီး မၤတၢ်ဂ့ၤဒိၣ်နီၢ်မးလီၤ. လၢ ဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢခရံာ်ဒီးတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒီးလၢပှၤလၢအလိၣ်ဘၣ်တၢ်မၤစၢၤအဂီၢ်, ပှၤဘၣ်ဆူးဘၣ်ဆါမ့ၢ်ဂ့ၤ, ပှၤလၢအလိၣ်ဘၣ်တၢ်မၤစၢၤတဂၤ ဒီးကိးဒံကိးနီၢ်ဂၤဒဲးန့ၣ် ပထံၣ်ဘၣ်, ဒီးပသ့ၣ်ညါဘၣ်, ဒီးပပလၢၢ်ဘၣ်စ့ၢ်ကီး လၢပှဲၤထူးတီၤမးလၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်လီၤ. အဃိသတးဒီးဆိၣ်ဂ့ၤက့ၤ ပပိာ်မုၣ်ကရၢဝဲၤကျိၤ, ပှၤလၢဖံးသကိးမၤသကိးတၢ်, ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤဒီးကိးဒံကိးနီၢ်ဂၤဒဲး, ဒီးဖိလံၤသ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲး, တၢ်အိၣ်မူခါဆူမဲာ်ညါ ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး, တၢ်အိၣ်မူခါဆူမဲာ်ညါ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဖိဆံး အရၤအံဝဲၤကျိၤသ့ၣ်တဖၣ်စ့ၢ်ကီး ပၢ်ဧၢ, ပထံၣ်ဘၣ်စ့ၢ်ကီးလၢပညါသရၣ်မုၣ် ဒီးတံၤဖိသကိးဖိလၢဖံးသကိးမၤသကိးတၢ် လၢဖိသၣ်ဆံးအတီ ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤ, ပၢ်ဧၢ, ပထံၣ်ဘၣ်လၢကျဲးစၢးတၢ်ဂ့ၤဒိၣ်နီၢ်မးလီၤ. ပမၤန့ၢ်ဘၣ်စ့ၢ်ကီးတၢ်မၤလိ လၢပညါသရၣ်မုၣ်ဒီးတံၤဖိသကိးဖိသ့ၣ်တဖၣ်အိၣ်ဒိၣ်နီၢ်မးလီၤ. အဃိသတးဒီးပၢ်ဧၢ, ဆိၣ်ဂ့ၤက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢဖံးသကိးမၤသကိးတၢ်တဂၤဒီးကိးဒံကိးနီၢ်ဂၤဒဲး, ပၢ်ဧၢ, တၢ်အိၣ်မူလၢဟဲခီဖျိအိၣ်မူတ့ၢ်သ့ၣ်တဖၣ် ပၢ်ယွၤတၢ်ဆိၣ်ဂ့ၤအဃိသတးဒီး အိၣ်မူခီဖျိဘၣ်တုၤလၢမုၢ်တနံၤညါအံၤ, သတးဒီးပၢ်ဧၢ, တၢ်မုၢ်ခါဆူမဲာ်ညါ ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး, တဂၤလၢဟံၣ်ဃီဒၣ်ဝဲစုာ်စုာ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ထံၣ်ဘၣ်စ့ၢ်ကီးဒံးလၢသူၣ်ဘီၣ်သးစၢ်အကျိၤစ့ၢ်ကီးပၢ်ဧၢ, ကျဲးစၢးတၢ်ဂ့ၤဒိၣ်နီၢ်မးလီၤ. ပထံၣ်ဘၣ်လၢပပုၢ်သ့ၣ်တဖၣ်န့ၣ် အိၣ်မူမၤဂ့ၤဒိၣ်နီၢ်မးလီၤ. တၢ်ဖံးလိမၤဒိးမ့ၢ်အိၣ်ထီၣ်တဘျီဘၣ်တဘျီန့ၣ် အဝဲသ့ၣ်တဖၣ်န့ၣ် ဟဲပာ်ဖျါထီၣ်အတၢ်အဲၣ်, ဒီးတၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်ဘၣ်ဒီးဖျါဃံဖျါလၤဒိၣ်နီၢ်မးလီၤ. လၢတၢ်သူၣ်တဖျၢၣ်ဃီသးတဖျၢၣ်ဃီန့ၣ် ပကွၢ်ဒီးမုာ်သူၣ်မုာ်သးဘၣ်ပှၤဒိၣ်နီၢ်မးလီၤ. ဒီးပဆၢဂ့ၤဆၢဝါဘၣ်က့ၤ ပပုၢ်လၢသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်တၢ်မုၢ်ခါဆူမဲာ်ညါပၢ်ယွၤကဆိၣ်ဂ့ၤဒံး အဝဲသ့ၣ်တဖၣ် ဒ်မ့ၢ်သူၣ်ဘီၣ်သးစၢ်သ့ၣ်တဖၣ်ဒ်ဒီး တၢ်လ့တၢ်ပစီ အိၣ်ဘူးဒီးပှၤမုာ်လီၤ. ဖဲလၢပမ့ၢ်သူၣ်ဘီၣ်သးစၢ်ဆၢကတီၢ်န့ၣ် တၢ်ကွဲန့ၢ်လွဲန့ၢ်သ့ၣ်တဖၣ်န့ၣ် ညီဝဲ အိၣ်ဝဲအါမးလၢပဂီၢ်လီၤ. အဃိသတးဒီးပၢ်ဧၢ, ပကပာ်သူၣ်ပာ်သး ဒီးပကကျဲးစၢး ပမူမၤတ့ၢ်လံတုၤလၢမုၢ်တနံၤညါအသိး ခါဆူမဲာ်ညါ ပကကျဲးစၢးဒ် ပကမူမၤဒ်အဂ့ၤဒီးအဂ့ၤကတၢၢ်တုၤလၢတၢ်လၢတၢ်ပှဲၤ ဒီးမုၢ်တနံၤ လၢဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢခရံာ်ဒီးတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ခိၣ်ဃၢၤအဂီၢ်ဒိၣ်ကတၢၢ်လၢကစၢ်သးဘိယွၤလၤကပီၤအဂီၢ် အိၣ်ဖျါထီၣ်ဘၣ်ဃံဃံလၤလၤ တဂၤဒီးကိးဒံကိးနီၢ်ဂၤဒဲး, မ့ၢ်ပတၢ်ဆၢဂ့ၤဆၢဝါက့ၤ ပပုၢ်သူၣ်ဘီၣ်သးစၢ်သ့ၣ်တဖၣ်ဒိၣ်နီၢ်မးန့ၣ်လီၤ. ဒီးအါတက့ၢ်ဒ်ဒီးမ့ၢ်ဒၣ်ပှၤဖံးလိမၤဒိးတၢ်သ့ၣ်တဖၣ်လီၤ. ဒီးပစံးဘျုးပှၤဟဲဒိၣ်နီၢ်မးလၢ အဝဲသ့ၣ်တဖၣ်ဒီးပနၢ်ဟူဘၣ်လၢတၢ်ဒိးစဲးသ့ၣ်တဖၣ်ဒုးဝံၤလံ, အဃိသတးဒီးပၢ်ဧၢ, ပစံးဘျုးပှၤဟဲဒိၣ်နီၢ်မးလၢနဆိၣ်ဂ့ၤအဝဲသ့ၣ်တဖၣ် ဒီးယွၤပၢ်ကစၢ်ဧၢ, တၢ်သံကွၢ်စံးဆၢအဆၢမ့ၢ်ထီထီၣ်ကဒီး ပလိၣ်ဘၣ်ပၢ်ယွၤတၢ်မၤစၢၤ လၢပုၢ်သ့ၣ်တဖၣ်ကဒိးန့ၢ်ဘၣ်က့ၤ တၢ်စံးဆၢလၢအမုာ်ဝဲခုၣ်ဝဲ ဒီးကဒိးန့ၢ်ဘၣ်က့ၤတၢ်သူၣ်ခုတၢ်သူၣ်မံသးမုာ် တၢ်ကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပလိၣ်ဘၣ်စ့ၢ်ကီးဒ်ပၢ်ယွၤတၢ်မၤစၢၤ လၢပမိၢ်ကၠံသရၣ်မုၣ်ဒီးဖိလံၤသ့ၣ်တဖၣ်လီၤ. လၢတၢ်တ့အီၣ်ဖီအီၣ်အလီၢ် အဝဲသ့ၣ်တဖၣ်ဒ်ဒီး ဒီနံၤဒီနံၤ စးထီၣ်လၢဂီၤတုၤလၢဟါလီၤ ကဘၣ်ဟ့ၣ်လီၤအဂံၢ်အဘါ လၢာ်လၢာ်ဆ့ဆ့လီၤ. ဒီးပစံးဘျုးပၢ်ယွၤဒိၣ်နီၢ်မးလၢနဟ့ၣ် ပှၤလၢမိၢ်ကၠံဒီးဖိလံၤသ့ၣ်တဖၣ်ဒ်အံၤအဃိသတးဒီး ပစံးဘျုးပၢ်ယွၤဒိၣ်နီၢ်မးလီၤ. တၢ်မၤဝဲအံၤန့ၣ်တမ့ၢ်တၢ်လၢအဘီၣ်ဘၣ်. အဃိသတးဒီးပၢ်ဧၢ, ဆိၣ်ဂ့ၤက့ၤပမိၢ်ကၠံဒီးဖိလံၤတဂၤဒီးကိးဒံကိးနီၢ်ဂၤဒဲး, ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ တၢ်တိာ်တၢ်မုၢ်လၢ် ပၢ်ယွၤကမၤလၢမၤပှဲၤန့ၣ်န့ၣ်, ဒီးတဂၤလၢဟံၣ်ဃီဒၣ်ဝဲစုာ်စုာ်, တဂၤလၢတၢ်ဘၣ်ထွဲ, ပၢ်ဧၢ, ဆိၣ်ဂ့ၤ လူလီၤဂာ်လီၤတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ ထူထူတီတီ လၢမိၢ်ကၠံဒီးဖိလံၤတဂၤဒီးကိးဒံကိးနီၢ်ဂၤဒဲးအလိၤ, တၢ်ကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပလိၣ်ဘၣ်စ့ၢ်ကီးဒ်ပၢ်ယွၤတၢ်မၤစၢၤ လၢမုၢ်မဆါတနံၤအံၤတၢ်မၤအသးသ့ၣ်တဖၣ်လီၤ. ပထံၣ်ဘၣ်, ပလဲၤခီဖျိဘၣ် တၢ်လွဲၢ်အိၣ်ဝဲအကလုာ်ကလုာ်လီၤ. ဘၣ်ဆၣ်က့န့ၣ် ယွၤပၢ်ကစၢ်ဧၢ, ဒ်နကလုၢ်ကထါစံးဘၣ်ပှၤမုၢ်ကၢၢ်အသိးလီၤ. လၢပှဲၤထူးတီၤမးလၢပဂီၢ်လီၤ. ကစၢ်ယွၤတၢ်ဆိၣ်ဂ့ၤန့ၣ် ပအိၣ်ဖဲလဲၣ်ပူၤလဲၣ်န့ၣ် အတွးတအိၣ်ဘၣ်. မ့ၢ်လၢပၢ်ယွၤအိၣ်တၢ်လီၢ်ကိးပူၤကိးတီၤဒဲးအဃိသတးဒီး ပအိၣ်လၢပှၢ်လၢ်ကျါ, နာ်သက့န့ၣ်ပၢ်ဧၢ, နတၢ်ဆိၣ်ဂ့ၤန့ၣ် တလဲၤသဒၣ်ပှၤဘၣ်. ပအိၣ်လၢဝ့ၢ်ပူၤ နာ်သက့န့ၣ်ပၢ်ဧၢ, နတၢ်ဆိၣ်ဂ့ၤတလဲၤသဒၣ်ပှၤဘၣ်. အိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် ပၢ်ဧၢ, နတၢ်ဆိၣ်ဂ့ၤသ့ၣ်တဖၣ်န့ၣ် လၢပှဲၤထူးတီၤမးလၢပဂီၢ်လီၤအဃိသတးဒီး ပစံးဘျုးဘၣ်က့ၤပၢ်ယွၤလၢသးဒီဖျၢၣ်လီၤ. ဒီးလၢမုၢ်ဂီၤဒီးတနၣ်ရံၣ် ပစံးဘျုးဘၣ်စ့ၢ်ကီးဒ်ပၢ်ယွၤဒိၣ်နီၢ်မး လၢတၢ်အုၣ်သး တၢ်ဟ့ၣ်ဂံၢ်ဟ့ၣ်ဘါ လၢပဒီပုၢ်ဝဲၢ်ခွါသရၣ်စ့ၢ်ကီး ကဲထီၣ်တၢ်ဂံၢ်တၢ်ဘါ လၢပဂီၢ်ဒိၣ်နီၢ်မးလီၤ. အဃိသတးဒီးပၢ်ဧၢ, ပဆၢဂ့ၤဆၢဝါစ့ၢ်ကီးဒ် ဒီပုၢ်ဝဲၢ်ခွါသရၣ် တၢ်အိၣ်မူခါဆူမဲာ်ညါ ဒ်အၢၣ်လီၤတၢ်ဒီးနၤ မၤတၢ်သးခုကစီၣ်အသိး, ပၢ်ဧၢ, နဆိၣ်ဂ့ၤ နဆှၢတ့ၢ်လံတုၤလၢမုၢ်တနံၤညါအသိး တၢ်အိၣ်မူခါဆူမဲာ်ညါ, ပၢ်ယွၤကဆိၣ်ဂ့ၤဒ် ပၢ်ယွၤကဆှၢဒံးတၢ်အိၣ်မူ ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်လၢလီၢ်ဘူးလီၢ်ယံၤ, ပၢ်ဧၢ, တၢ်ဆိၣ်ဂ့ၤကမ့ၢ်တမံၤဃီဃုာ်ဒီး ဒီပုၢ်ဝဲၢ်ခွါသရၣ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လၢမုၢ်ဂီၤဒီးတနၣ်ရံၣ်အံၤလီၤ. ယွၤပၢ်မုၢ်ပၢ်စီဆှံ လၢပဟဲထီၣ်လၢနခီၣ်ထံးမဲာ်ညါ ခဲအံၤ, ပတနီၤဒီးပအိၣ်လၢသရိာ်စီဆှံပူၤဖဲအံၤ, ဒီးပမိၢ်ပၢ်ခိၣ်နၢ်သရၣ်သမါတနီၤဒုဒီးကအိၣ်လၢကလံၤကျါ, ယွၤပၢ်ကစၢ်ဧၢ, ပအိၣ်ဖျါထီၣ်လၢနခီၣ်ထံးမဲာ်ညါတကတီၢ်ဒီးနၣ်ရံၣ်အံၤန့ၣ်, ပတၢ်လိၣ်တၢ်မုၢ်လၢ်တၢ်တိာ်ကအိၣ်တဂၤတမံၤတဂၤတမျိုးလီၤ. ယွၤပၢ်ကစၢ်ဧၢ, ပတထံၣ်တုာ်ကွၢ်တဖျါဘၣ်. ပၢ်မ့ၢ်ပှၤလၢထံၣ်တုာ်ကွၢ်တၢ်ဖျါသ့တၢ်လၢာ်အဃိသတးဒီး ပၢ်ဧၢ, ဝံသးစူၤ မၤလၢမၤပှဲၤန့ၣ်တက့ၢ်. ပဝဲတဂၤဘၣ်တဂၤ ပတၢ်တိာ်တၢ်မုၢ်လၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လၢမုၢ်ဂီၤဒီးနၣ်ရံၣ်အံၤ, နဖိကစၢ် ဃ့ထီၣ်တၢ်လၢ ယွၤပၢ်မုၢ်ပၢ်စီဆှံခဲလၢာ်အဂီၢ်ဒုး တလၢတပှဲၤဘၣ်. ဘၣ်ဆၣ်က့န့ၣ် ပၢ်မ့ၢ်ပှၤလၢအသ့တၢ်လၢာ်, ပၢ်မ့ၢ်ပှၤလၢတၢ်လၢတၢ်ပှဲၤကစၢ်လီၤ. အဃိသတးဒီးပၢ်ဧၢ, ဝံသးစူၤမၤလၢမၤပှဲၤန့ၢ်က့ၤပှၤ တၢ်လိၣ်တမံၤဒီးကိးမံၤဒဲး, ဃ့တၢ်ခဲအံၤန့ၣ် တမ့ၢ်လၢတမံၤဒီးပတၢ်တီတၢ်လိၤဘၣ်. ပဃ့ထဲဒၣ်လၢ ပှၤနစၤရ့းဖိယ့ၣ်ၡူးခရံာ်တၢ်ဃီမံၤအဃိ ပဃ့နၤ တၢ်အဲၣ်ယွၤပၢ်ကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်လၢတၢ်ပှဲၤ, လၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးဘူၣ်ထီၣ်ဘါထီၣ်ကစၢ်ယွၤလၢသးတဖျၢၣ်ဃီ, ဒီးခရံာ်အိၣ်လၢပပူၤ, ဒီးမၤတၢ်ခီဖျိလၢပဝဲသ့ၣ်တဖၣ်အတၢ်လၢထီၣ်ပှဲၤထီၣ်ဒ်အီၤကသ့, ယွၤတၢ်ဆိၣ်ဂ့ၤကလီၤဘၣ်လၢပဖံမုၢ်ကၠိၣ်လၢဘၣ်ထီၣ်တၢ်ဆါဟံၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ယွၤတၢ်မၤဘျါက့ၤကလီၤဘၣ်လၢပညါသရၣ်မုၣ်စၢစ့လၢဘၣ်ကွၢ်ဆၢၣ်မဲာ်ဒီးအကၠီညါဒီးဟးတသ့ဘၣ်, ယွၤအတၢ်ဆိၣ်ဂ့ၤကဘိၣ်ဘံ ပပုၢ်ဒ့မုၣ်သရၣ် ပပုၢ်ဒ့မုၣ် ပှၤမ့ၢ်ဖီလၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤညါအံၤ 27 နံၣ်တီတီ, ဃုာ်ဒီးယွၤအပှၤမုၣ်လၢအိၣ်လၢကစၢ်မဲာ်ညါ လီၤဆီဒၣ်တၢ်ကစၢ်ဖိခွါလၢအုၣ်သး, ဒီးတနံၤအံၤသူၣ်စၢ်သးဘီၣ်သ့ၣ်တဖၣ်လၢစံးထီၣ်ပတြၢၤကစၢ်ယွၤ, ယွၤအပှၤမုၣ်လၢမၤသကိးတၢ်, ဒီးယွၤအပှၤမုၣ်လၢဘူၣ်ထီၣ်ဘါထီၣ်သကိးယွၤလၢသူၣ်လၢသးလၢတၢ်မ့ၢ်တၢ်တီကိးဂၤဒဲးလၢသရိာ်စိမိပူၤမ့ၢ်ဂ့ၤ, Zoom meeting ပူၤမ့ၢ်ဂ့ၤ, Facebook live stream, YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဒဲး ထူးထူးတီၤတီၤန့ၣ်တက့ၢ်. ပထံၣ်လိာ်သး